ဂီၤလၢအဂ့ၤ ဒီပုၢ်ဒီဝဲၢ် တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဂီၤညါအံၤ ယကဟံးန့ၢ်ကဒီးတၢ်ကစီၣ်လၢယိၤဒီး Cambodia အတၢ်ကီတၢ်ခဲလၢအကဲထီၣ်သးအကစီၣ်န့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤဒုး ဒီပုၢ်ဒီဝဲၢ်သ့ၣ် ယကွၢ်ဃီၤဒုးအကတၢၢ်တညီဘၣ်, ဒီးယကွၢ်ကဒါက့ၤလၢယိၤပဒိၣ်တပၤန့ၣ် တၢ်ကတံာ်သူၣ်ကတံာ်သးဘၣ်ယၤတၢ်ဒုးနီၤ, ယဘၣ်သးဆိၣ် ယဘၣ်သးထု ယဘၣ်သးဒူၣ်တၢ်ဒိၣ်တဲာ်လီၤ. အကဘၢသံနီၤ အတချုး Cambodia ခံဘၣ်. အဃိသတးဒီးန့ၣ် ပှၤထံဖိကီၢ်ဖိန့ၣ်ဒုး ယဆိကမိၣ်သးနတလိၣ်တဲလၢၤဘၣ်, မ့မ့ၢ်ထဲယၤတဂၤ ယမ့ၢ်တူၢ်ဘၣ်ထဲအံၤန့ၣ်ဒုး ပှၤထံဖိကီၢ်ဖိလၢအဂုၤအဂၤသ့ၣ်တဖၣ် လီၤဆီဒၣ်တၢ်သုးလီၢ်လံၤ ပၢၤကီၢ်လီၢ်လံၤ ပှၤလၢအိၣ်လၢထံဆၢကီၢ်ဆၢ ပှၤလၢအကဲတ့ၢ်လံသုး ပှၤလၢအမၤတ့ၢ်လံတၢ်လၢတၢ်ဒုးတၢ်ယၤပူၤသ့ၣ်တဖၣ်န့ၣ်ဒုး အပှၢ်တၢ်ကတံာ်န့ၢ်အသူၣ်တၢ်ကတံာ်န့ၢ်အသးနးဒံး, ပှၤသ့ၣ်တဖၣ်န့ၣ် အိၣ်ခိးတၢ်ကလုၢ်တခါလီၤ လၢယိၤပဒိၣ်ကဟ့ၣ်လီၤတၢ်ကလုၢ်ဆံးယံာ်လဲၣ်, မ့ၢ်မၤကွၢ်တၢ်တမံၤမံၤ မၤကွၢ်တၢ်တခါခါ လၢနကပာ်ဖျါထီၣ်ကွၢ်နတၢ်ပာ်သးလၢတဲာ်တဲာ်ဖျုးဖျုးတခါ, အအံၤန့ၣ်တအိၣ်ဘၣ်. အိၣ်ခိးကွၢ်ဝဲဒၣ်လၢ Cambodia တပၤန့ၣ် ဂဲၤကလံၣ်ပၣ်ကဝဲၤလဲၤလိၤလံ အတချုးပှၤခံဘၣ် တၢ်လၢယိၤပဒိၣ်တဖုအံၤ, တဂီၤညါအံၤ တၢ်ကစီၣ်န့ၣ် ဟံးန့ၢ်ဝဲဒၣ်လၢ Thairath Online ကွဲးလီၤဝဲဒၣ်ခိၣ်တီကကါအံၤ တဲဝဲဒၣ် Hun Manet โพสต์ย้ำประชุม JBC นัดแรกในรอบ 12 ปี ไม่หารือสี่เขตพิพาท พร้อมยื่นศาลโลกทันทีหลังประชุม အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, အဝဲ Cambodia အကီၢ်ခိၣ် Hun Manet post လီၤဝဲဒၣ်ဝံၤလံ တဲဝဲဒၣ်လၢတၢ်ကအိၣ်ဖှိၣ်သကိးဝဲဒၣ် JBC အခီပညီကီၢ်ခံဘ့ၣ် ယိၤဒီး Cambodia အကမံးတံာ် ကအိၣ်ဖှိၣ်သကိးဝဲဒၣ်လၢတၢ်ဆၢကတီၢ် 12 နံၣ်အတီၢ်ပူၤ, အခီပညီလၢအပူၤကွံာ် 1 2 3 4 5 အနံၣ် 10 11 နံၣ်န့ၣ် တအိၣ်ဖှိၣ်သကိးနီတဘျီဘၣ်. တဝီညါအံၤ 12 နံၣ်န့ၣ် ကအိၣ်ဖှိၣ်သကိးဝဲဒၣ်, မ့ၢ်တၢ် 12 နံၣ်အတီၢ်ပူၤ တိခိၣ်ကတၢၢ်တဘျီလီၤတဲဝဲ, ဒီး Hun Manet Cambodia အကီၢ်ခိၣ်န့ၣ် တဲဝဲဒၣ်လိၤလိၤလီၤ. ပမ့ၢ်အိၣ်ဖှိၣ် JBC အတၢ်အိၣ်ဖှိၣ်ဘၣ်ဆၣ်သနာ်က့ တဲဝဲ ဘၣ်ဃးဒီးတၢ်လီၢ်လွံၢ်တီၤ လၢအကဲထီၣ်တၢ်ကီတၢ်ခဲခဲခဲအံၤန့ၣ် ပတကတိၤသကိးအီၤလၢတၢ်အိၣ်ဖှိၣ်တဘျီညါအံၤအပူၤဘၣ်. ဘၣ်မနုၤအဃိသတးလဲၣ်, တၢ်လီၢ်လွံၢ်တီၤန့ၣ် သးကတီၢ်ထီၣ်လၢဟီၣ်ခိၣ်ဒီဖျၢၣ်အရူန့ၣ်လီၤ. အဝဲန့ၣ်တဲာ်တဲာ်ဖျုးဖျုးလီၤ နထံၣ်ဧါ, ပှၤဝဲပှၤအိၣ်ဒီးတၢ်ပာ်သးကၠၢ်ကၠၢ်န့ၣ် လီၤတံၢ်လီၤဆဲးတအုးအုးအါအါ တကွဲသံသးဒ်သိးလၢယိၤပဒိၣ်ဘၣ်. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 14 6 2025 ဖဲဂီၤခီ 4 နၣ်ရံၣ် 35 ပနံး, ဖဲမၢ်ဂီၤဂီၤနီၢ်ကုာ်, တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢဖဲမဟါတနံၤ 13 သီ 6 2025 Hun Manet ဒ်အမ့ၢ်ဝဲဒၣ် Cambodia အကီၢ်ခိၣ် post လီၤဝဲဒၣ်လၢ social media အပူၤ, တဲဝဲဒၣ်ဘၣ်ဃးဒီးတၢ်ကအိၣ်ဖှိၣ်သကိးဝဲဒၣ် JBC လၢတနံၤညါအံၤ ဖဲ 14 သီ ဖဲတၢ်တနံၤညါအံၤန့ၣ် လၢကအိၣ်ဖှိၣ်သကိးဝဲဒၣ်အံၤ ဒီးတၢ်အိၣ်ဖှိၣ်ဝဲအံၤန့ၣ် တဲဝဲဒၣ်ကအိၣ်ဖှိၣ်ဝဲဒၣ်တိခိၣ်ကတၢၢ်တဘျီလၢတၢ်ဆၢကတီၢ် 12 နံၣ်အတီၢ်ပူၤ, တဲဝဲဒၣ်လၢတၢ်အိၣ်ဖှိၣ်တဘျီညါအံၤ okay တၢ်ဂ့ၢ်တၢ်ကျိၤတနီၤန့ၣ်ဒုး Cambodia ကအိၣ်ဖှိၣ်သကိးဒီးယိၤဘၣ်ဃးဒီး တၢ်ကဆဲးလီၤဝဲဒၣ်ထံကီၢ် ပကတဲဒ်လဲၣ် အဆၢ ကဆဲးလီၤသကိးဝဲဒၣ် လီၤတံၢ်လီၤဆဲးလၢ Cambodia ဒီးယိၤ ခံဖုလၢကဘၣ်ထံၣ်ဃုာ်ဝဲဒၣ် ပကဘၣ်ဆဲးလီၤတၢၣ်ဖဲအံၤကဲ အဘၣ်နသး, မ့ၢ်နုာ်လီၤလၢနကီၢ်ပူၤအါ နုာ်လီၤလၢယကီၢ်ပူၤစှၤ ကကန့ၣ်မး, မ့မ့ၢ်ဘၣ်ဃးဒီးတၢ်အိၣ်ဖှိၣ်တခါန့ၣ် တဲဝဲဒၣ် သးထံၣ်ဃုာ်လၢပကအိၣ်ဖှိၣ်သကိး တဲဝဲဒၣ် ပကလဲၤသကိးလၢ JBC အတၢ်ကတိၤသကိးအတၢ်ဘျၢ အဝဲန့ၣ် ထဲတၢ်လီၢ်တၢ်ကျဲတၢ်အဆၢ လၢကီၢ်ခံဘ့ၣ်အဆၢ အတၢ်ကီတၢ်ခဲလီၤ တဲဝဲဒၣ်ကကန့ၣ်, ဒ်လဲၣ်ဂ့ၤဒ်လဲၣ်ဂ့ၤ Hun Manet Cambodia အကီၢ်ခိၣ်တဲဝဲဒၣ်ကကအံၤ ဘၣ်ဆၣ် ဘၣ်ဃးဒီးတၢ်လီၢ်လွံၢ်တီၤလၢကိးဝဲဒၣ်အမံၤ ပရစၢ်တၢ်မၢထူတတီၤ, ပရစၢ်တၢ်မၢတိတတီၤ, ပရစၢ်တၢ်ခွဲတတီၤ, ဒီးစၢ်လံၣ်မီရကိး ပကိးလၢ ช่องบก ဖဲတၢ်ခးလိာ်သး ကဲထီၣ်အလီၢ်န့ၣ် တတီၤ, ခဲလၢာ်လွံၢ်တီၤအံၤန့ၣ် တဲဝဲဒၣ်ဘၣ်ဃးဒီး JBC အတၢ်အိၣ်ဖှိၣ်တဘျီညါအံၤ ပတကတိၤသကိးဘၣ်ဃးဒီးတၢ်ဂ့ၢ်လွံၢ်တီၤအံၤအဂ့ၢ်ဘၣ် တဲဝဲ, ဘၣ်မနုၤအဃိသတးလဲၣ်န့ၣ် Cambodia အပဒိၣ်ပဆၢတဲာ်လီၤပသးလံ တဲဝဲဒၣ်, လၢတၢ်လီၢ်လွံၢ်တီၤအံၤန့ၣ် ပကလဲၤတၢၣ်အီၤ လၢဟီၣ်ခိၣ်ဒီဖျၢၣ်အကွီၢ် ICJ န့ၣ်လီၤ. တဲဝဲဒၣ်ကန့ၣ် အဃိသတးဒီးန့ၣ် တဲဝဲဒၣ်အခါခါအံၤ ပဝဲဒၣ် Cambodia ပကအိၣ်ခိးကွၢ်ကဒါက့ၤလၢယိၤတကပၤ အတၢ်ပာ်သူၣ်ပာ်သး မ့ၢ်အသးကလီၤပလိာ်လိာ်သးဒီပှၤ လၢပကလဲၤတီၣ်ထီၣ်သကိး တၢ်ဂ့ၢ်တၢ်လီၢ်လွံၢ်တီၤအံၤ အဂ့ၢ်အကျိၤဆူ ICJ စ့ၢ်ကီးဧါ. ယိၤမ့ၢ်တကနၣ်ဃုာ်ပှၤဘၣ်, ယိၤမ့ၢ်တလဲၤတီၣ်ထီၣ်ဃုာ်ဒီးပှၤဘၣ်န့ၣ် တဘၣ်တၢ်နီတမံၤဘၣ်. ပဝဲဒၣ် Cambodia ပကစၢ်ကလဲၤတီၣ်ထီၣ်လၢ ICJ တခီတၢၤ, အခီပညီတနံၤညါအံၤ 14 သီ ပကအိၣ်ဖှိၣ်သကိး, ယိၤမ့ၢ်တကနၣ်ဃုာ်ပှၤဘၣ်, ယိၤမ့ၢ်တလဲၤဒီးပှၤဘၣ်လၢပကလဲၤတီၣ်ထီၣ်မၤကတၢၢ်က့ၤတၢ်ဂ့ၢ်တၢ်ကျိၤလွံၢ်တီၤအံၤ, တၢ်လီၢ်လွံၢ်တီၤအံၤအဂ့ၢ်အကျိၤလၢ ICJ ဘၣ်န့ၣ်, တနံၤညါပအိၣ်ဖှိၣ် 14 သီအိၣ်ဖှိၣ်, 15 သီ Cambodia ကလဲၤတီၣ်ထီၣ်လၢ ဟီၣ်ခိၣ်ဒီဖျၢၣ်အရူ ICJ လီၤ. ထံၣ်ဧါန့ၣ် ပှၤဝဲန့ၣ် ပှၤအိၣ်ဒီးတၢ်ပာ်သးတဲာ်တဲာ်ဖျုဖျု ဖျိဖျိဖျါဖျါကန့ၣ်, မ့မ့ၢ်လၢယိၤပဒိၣ်တဖု ငါငါ တတဲတၢ်နီတမံၤဘၣ်, ကတၢၢ်လီၤ လၢဂီၤတနံၤ အခီပညီတနံၤညါသ့န့ၣ် ပကအိၣ်ဖှိၣ်သကိး JBC အံၤန့ၣ် ဘၣ်ဃးဒီး တၢ်ဂ့ၢ်တၢ်ကျိၤလၢအကဲထီၣ်သးန့ၣ် သးနာ်လၢကကတၢၢ်လီၤ တဲဝဲဒၣ်. နလဲၤနာ်မတၤဒုကန့ၣ်လဲၣ်, Cambodia ဂဲၤကလံၣ်ပၢ်ကဝဲၤ ပှၤခးလီၤပှၤခီၣ်ပှၤလွဲခံကဒၢလံ နဲဒၣ်န့ၣ် နပီၢ်ဃုာ်ထီၣ်လၢပှၤလီၢ်ခံအံၤလီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တၢ်တခါကွဲးဝဲဒၣ်တထီဘၣ်. တဲဝဲဒၣ်ကကအံၤ, မ့မ့ၢ်ဘၣ်ဃးဒီးထံဆၢကီၢ်ဆၢတၢ်ခီထီၣ်ခီလီၤဂ့ၤ, တၢ်မၤလဲၤမၤကၤအကျဲ လၢဘၣ်တၢ်ပံးဃာ်ဝဲဒၣ်ခါခါအံၤန့ၣ်, အဝဲ Hun Manet Cambodia အကီၢ်ခိၣ်စ့ၢ်ကီးတဲဝဲဒၣ် သးတဟံးန့ၢ်တၢ်ဂ့ၢ်တခါအံၤ ဟဲကတိၤသကိးလၢ JBC အတၢ်အိၣ်ဖှိၣ်တဘျီညါအံၤစ့ၢ်ကီးဘၣ်. တၢ်တတဲဘၣ်, တၢ်တဟံးန့ၢ်တၢ်ဂ့ၢ်လၢအဝဲဒၣ်ဘၣ်တၢ်ပံးဃာ်ဝဲဒၣ် ဂ့ၤတၢ်ခီထီၣ်ခီလီၤ တၢ်မၤလဲၤမၤကၤအ petrol သ့ၣ်တဖၣ်အံၤန့ၣ် သးတဟံးန့ၢ်ဒီးသးတဟဲတဲလၢ JBC အတၢ်အိၣ်ဖှိၣ်ဘၣ်. ဘၣ်မနုၤအဃိသတးလဲၣ် တဲဝဲဒၣ် JBC အပှၤဘၣ်မူဘၣ်ဒါကမံးတံာ်သ့ၣ်တဖၣ် တအိၣ်ဒီးတၢ်စိတၢ်ကမီၤ လၢကလဲၤဆၢတဲာ် လၢနကဘၣ်အိးထီၣ် နကဘၣ်ပံးတၢ်လီၢ်တၢ်ကျဲသ့ၣ်တဖၣ်အံၤဘၣ်. အဝဲအံၤ တဲဝဲဒၣ် ပှၤလၢကဘၣ်ဃဲၣ်လီၤပှၤရှဲတၢ်န့ၣ် မ့ၢ်ဒၣ်ယိၤတကပၤလီၤ. ဘၣ်မနုၤအဃိသတးလဲၣ် တဲဝဲဒၣ်လၢအပူၤကွံာ် ယိၤမ့ၢ်ပှၤလၢအစးထီၣ်ပံးဝဲဒၣ် တၢ်စံၣ်ထီၣ်စံၣ်လီၤအကျဲသ့ၣ်တဖၣ်အံၤန့ၣ်အဆိ, ဝံၤမးန့ၣ် ပဝဲဒၣ် Cambodia န့ၣ် ပပံးပိာ်က့ၤသုခံလီၤ. အဃိသတးဒီးန့ၣ် တဲဝဲဒၣ် သုမ့ၢ်ဘၣ်သးဟ့ၣ် တၢ်ခီထီၣ်ခီလီၤအ petrol သ့ၣ်တဖၣ်အံၤ ဟဲက့ၤကဒါဒ်သိးလီၤလီၤန့ၣ် ယိၤလီၤကဘၣ်မ့ၢ်ပှၤအိးထီၣ်ကဒါက့ၤ petrol တခါအံၤ ဘၣ်ဆၢဘၣ်ကတီၢ်, ဒ်သိးဒီးပမၤတ့ၢ်လံလၢညါအသိး တဲဝဲဒၣ်ပအိးထီၣ်လၢ 6 နၣ်ရံၣ်, မ့ၢ် 6 နၣ်ရံၣ် မ့ၢ် 8 နၣ်ရံၣ် ဝံသးစူၤတိၢ်န့ၢ်လၢၤဘၣ်. အခီပညီလၢညါ အိးထီၣ်တၢ်ဆၢကတီၢ်ဒ်လဲၣ် ယိၤကဘၣ်ဟဲက့ၤအိးထီၣ်ကဒါက့ၤ တၢ်ဆၢကတီၢ်ကကန့ၣ်န့ၣ်လီၤ. အန့ၣ်မးန့ၣ် ပဝဲဒၣ် Cambodia ပကမၤပိာ်ကဒါက့ၤယိၤအခံလီၤ. နမ့ၢ်တမၤဘၣ် ပကပံးခါကကအံၤလီၤ ဘၣ်နီတမံၤဘၣ် တဲဝဲဒၣ် နထံၣ်ဧါန့ၣ် တချုးကဒီး Cambodia အခံဒီးဘၣ်လံ. အဃိသတးဒီးန့ၣ် Cambodia သနာ်က့န့ၣ်ဒီး တဲဝဲဒၣ်လၢ โดยทางกัมพูชาไม่ต้องการให้เกิดผลกระทบต่อการเดินทางและการค้าของประชาชน တဲဝဲဒၣ်ပဝဲဒၣ် Cambodia ကီၢ်သနာ်က့ဒီး ပတအဲၣ်ဒိးဟ့ၣ် ပှၤသဝီဖိ ပှၤဝ့ၢ်ဖိ လၢထံကီၢ်ခံဘ့ၣ်အံၤ ကဲထီၣ်တၢ်ကီတၢ်ခဲဘၣ် တဲဝဲ. ပှၤလၢအမၤလဲၤမၤကၤအီၣ်တၢ်လၢကီၢ်ခံဘ့ၣ်အဆၢဒီးအိၣ်ဒီဒူၣ်စ့ၢ်ကီးလီၤ. ဘၣ်ဆၣ်သနာ်က့ แต่พร้อมรับมือหากมีแรงกดดันจากภายนอก และขอย้ำว่าฝ่ายใดเริ่มก่อนต้องยุติก่อน โดยไม่จำเป็นต้องเจรจา တၢ်ကစီၣ်အကတၢၢ်န့ၣ် ကွဲးဒၣ်တုၤဖဲန့ၣ်လီၤ. တမံၤဂ့ၤတလါဂ့ၤ တဲဝဲဒၣ် ပှၤလၢအစးထီၣ်တၢ်ဆိ ဒ်အမ့ၢ်ယိၤ လၢပံးဃာ်တြဲၤ အိးထီၣ်ဃာ်တြဲၤတခါ တဘၣ်ဆၢတဘၣ်ကတီၢ်ဘၣ်န့ၣ် ကဘၣ်မ့ၢ်ပှၤလၢအစးထီၣ်မၤဘၣ်လီၢ်ဖိးဒွဲက့ၤဝဲဒၣ် လၢတၢ်မဲာ်ညါဝံၤမးန့ၣ်လီၤ. နထံၣ်ဧါန့ၣ် ခီပညီနစးထီၣ်ပံးဆိ တၢ်ခီထီၣ်ခီလီၤအဂ့ၤဒီး နတၢ်ကမၣ်ဒီး အဃိသတးဒီးန့ၣ် နမ့ၢ်အဲၣ်ဒိးဟ့ၣ်တၢ်ခဲလၢာ်ဘၣ်လီၢ်ဘၣ်စး နဟူးထီၣ်ဆိန့ၣ် အဃိသတးဒီး နဘၣ်မၤဘၣ်ဂီၤက့ၤဆိပာ်စၢၤလၢနၤန့ၣ်လီၤ. တဘၣ်ဃးဒီးပဝဲဒၣ် Cambodia ဘၣ်. အဃိသတးဒီးန့ၣ် အဘျုးတအိၣ်ဘၣ် လၢပကဟံးန့ၢ် တၢ်ခီထီၣ်ခီလီၤအ petrol တၢ်မၤလဲၤမၤကၤအတြဲၤသ့ၣ်တဖၣ် ပကကတိၤသကိးလၢ JBC န့ၣ် အဘျုးတအိၣ်ဘၣ် အတွးတအိၣ်ဘၣ်န့ၣ်လီၤ. ထံၣ်ဧါန့ၣ် အဝဲန့ၣ် Cambodia အကီၢ်ခိၣ် Hun Manet မ့ၢ်ပှၤတဂၤလၢတဲာ်တဲာ်ဖျုးဖျုးလီၤ. အဃိသတးဒီး ဒ်သိးယတဲန့ၣ်လီၤ ယိၤတချုးအီၣ်ခံဘၣ် အတၢ်အံၤ ယသးလၢာ်ဒိၣ်မးလီၤ မၤတဘၣ်ဘၣ် မၤတဘၣ်ဘၣ်. အဝဲအံၤန့ၣ်ဒီးမ့ၢ်ဝဲဒၣ် တၢ်ကီတၢ်ခဲဖးဒိၣ်တခါ ကဲ ဖဲမဟါတနံၤ အဝဲဒၣ်တၢ်ကစီၣ် အခိၣ်တီခိၣ်ကုကွံာ်ဃာ်ဝဲဒၣ်အိၣ်တဘျုးခါညါ ယဟံးန့ၢ်ဝဲဒၣ်အိၣ်ဝဲဒၣ်ခဲလၢာ်န့ၣ်လွံၢ်ခါ, လွံၢ်ခါန့ၣ် အဝဲဒၣ် လၢ PPTV အဝဲကွဲးဝဲဒၣ်ကကးအံၤ အခိၣ်တီလၢတၢ်ဂီၤကုအဖီခိၣ်ကွဲးဝဲဒၣ် ไม่คุยพื้นที่พิพาทใน JBC เดินหน้าส่งสารโลกพรุ่งนี้ အဝဲန့ၣ် PPTV ကွဲးလီၤဃာ်ဝဲတဲဝဲဒၣ် ပတကတိၤသကိး တၢ်လီၢ်တၢ်ကျဲလၢအကဲထီၣ်တၢ်ကီတၢ်ခဲလၢ JBC အတၢ်အိၣ်ဖှိၣ်ပူၤဘၣ်, ဒီးပကဟံးန့ၢ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် အတၢ်ကီတၢ်ခဲ ပကလဲၤတၢၢ်ဆူဟီၣ်ခိၣ်ဒီဖျၢၣ် ICJ လီၤ. အဝဲန့ၣ် Hun Manet post လီၤဝဲဒၣ်လၢ social media အပူၤ တဲလီၤဃာ်ဝဲဒၣ် ပျီပျီဖျါဖျါန့ၣ်လီၤ. ဝံၤဘျီန့ၣ် မတံၣ်ဆိ အ online post လီၤစ့ၢ်ကီးဝဲဒၣ်တဲဝဲ ถก JBC วันนี้ เคลียร์ข้อพิพาทชายแดน လၢယိၤတကပၤမး တဲဝဲဒၣ်လၢတနံၤညါအံၤ ပကကတိၤသကိး JBC ကမံးတံာ်ခံဖုကထံၣ်လိာ်သးန့ၣ် ပကရှဲလဲၢ်ကွံာ်ဝဲဒၣ် ထံဆၢကီၢ်ဆၢ တၢ်ကီတၢ်ခဲလၢအကဲထီၣ်သးသ့ၣ်တဖၣ်န့ၣ်လီၤ. အဝဲန့ၣ်ယိၤန့ၣ်မံမီၢ်ဒံးဒၣ်တၢ် လၢကသူဝဲဒၣ် JBC အံၤ ကဒုးကဲထီၣ်က့ၤဝဲဒၣ်တၢ်မုာ်တၢ်ခုၣ်န့ၣ်လီၤ. အဝဲန့ၣ် မတံၣ်ဆိ online ဆူမဲာ်ညါတခါ Nation Nation န့ၣ် အဝဲဟံးန့ၢ်ဝဲဒၣ် လၢကီၢ်ကၠီၣ်တဲၣ်တၢ်ဒီသဒၢဝဲၤကျိၤခိၣ် ဖူမထၣ် ဝ့ၢ်ဆယါဆဲ အတၢ်ကတိၤ အဝဲတဲဝဲဒၣ်ဖဲမဟါတနံၤ တဲဝဲဒၣ် ผู้นำเคลียร์กันแล้ว คนไม่เกี่ยวหยุดวิจารณ์ တဲဝဲဒၣ်လၢထံကီၢ်ခံဘ့ၣ်အခိၣ်အနၢ်ကတိၤသကိးတၢ်ဝံၤလံ ဘၣ်ဃးဒီးတၢ်ဂ့ၢ်ကီ လၢအကဲထီၣ်သးသ့ၣ်တဖၣ်န့ၣ် ပှၤလၢတဘၣ်ထွဲတဘၣ်ဃးဘၣ်သ့ၣ်တဖၣ်န့ၣ် သုတဘၣ်သီၣ်ထီၣ်သုကိာ်ပူၤနီတထံၣ်တဂ့ၤ တဲဝဲဒၣ် နကနၣ်ကွၢ်န့ၣ် ပှၤအဝဲနာ်န့ၢ်ဝဲဒၣ်လၢတၢ်အိၣ်ဖှိၣ်သ့ၣ်တဖၣ်အံၤန့ၣ် JBC အတၢ်အိၣ်ဖှိၣ်န့ၣ် ကကဲထီၣ်တၢ်မုာ်တၢ်ခုၣ်န့ၣ်လီၤ. ဒီးအတနၢ်ဟူဝဲဒၣ်ယၤ ဟူမၢန့ၣ် ကတိၤလၢတၢ်သီၣ်ဖးဒိၣ်ဖးထီတဘၢဘၢန့ၣ်ညါ ပတကတိၤသကိးတၢ်ဒီးသုဘၣ်, ပကတီၣ်ထီၣ်သုလၢ JBC လီၤ. ဘၣ်ဒီးတနၢ်ဟူဝဲဒၣ်ဘၣ် တၢ်ဒီသဒၢဝဲၤကျိၤခိၣ်တဂၤအံၤန့ၣ် ဝံၤဘျီန့ၣ်ဒီး နဲအနၢ်သနာ်က့ အဝဲဟံးန့ၢ်စ့ၢ်ကီးဝဲဒၣ် တၢ်ဒီသဒၢဝဲၤကျိၤခိၣ် ဖူမထၣ် ဝ့ၢ်ဆယါဆဲ အတၢ်ကတိၤစ့ၢ်ကီး ဖိးလီၤဝဲဒၣ် တဲဝဲ จุดเริ่มต้นที่ดี หวังเวที JBC พรุ่งนี้ราบรื่น ဖူမထၣ် ဝ့ၢ်ဆယါဆဲ ကီၢ်ကၠီၣ်တဲၣ်တၢ်ဒီသဒၢဝဲၤကျိၤခိၣ် တဲဝဲဒၣ်လၢသးနာ်ဒီးသးမုၢ်လၢ် လၢ JBC အတၢ်အိၣ်ဖှိၣ်လၢဂီၤတနံၤ အခီပညီတနံၤညါအံၤသ့န့ၣ် သးနာ်လၢ JBC အတၢ်အိၣ်ဖှိၣ်န့ၣ် ကလဲၤသးဘျ့ဘျ့ဆှီဆှီ ဒီးကမ့ၢ်ဝဲခီၣ်ခါလၢအဂ့ၤ ခီၣ်ခါလၢအဂ့ၤ လၢပတၢ်ကတိၤသကိးတဘျီညါအံၤန့ၣ်လီၤ. အဝဲမုၢ်လၢ်ဒံးဒၣ်တၢ်လၢတၢ်မုာ်တၢ်ခုၣ်လၢကကဲထီၣ်လၢ JBC အတၢ်အိၣ်ဖှိၣ်အံၤလီၤ. အဃိသတးဒီးန့ၣ်ဒုး ယကနၣ်ကနၣ်ဂီၤတၢ်တပှဲၤအံၤဒုး အဝဲဒၣ် Cambodia အီၣ်ကလီလီၤ. ယကနၣ်ဂီၤမး သီၣ်ဘၣ်ယၤတဲဘၣ်ယၤလၢ Cambodia ဒုးကအီၣ်ကလီလီၤ. အဃိသတးဒီးန့ၣ် ပကဟဲက့ၤကဒါက့ၤဒီးလၢတၢ် အဝဲဒီၣ်တဲာ်ဖၠးတဲာ်ကွံာ်ဝဲဒၣ် internet ဖဲမဟါန့ၣ် Cambodia လဲၤဒီၣ်တဲာ်ဝဲဒၣ်တၢ်လီၢ်ခံတီၤ, ယတိၢ်တန့ၢ်ဘၣ်တၢ်လီၢ်ခံတီၤန့ၣ် ယတဃုဘၣ်တၢ်ကစီၣ်လီၤလီၤဆီဆီဘၣ်ဃးဒီး တၢ်ဂ့ၢ်တခါအံၤဘၣ်. အဃိသတးဒီးန့ၣ် ပထံၣ်ဘၣ်လၢမဟါတနံၤလံ လၢအဝဲ Hun Sen ကတိၤလီၤတၢ်သီၣ်ဖးဒိၣ်ဖးထီ တၢ်ဂ့ၢ်ဃုထံၣ်လံ တဲဂုာ်တံၤသကိးဖဲမဟါန့ၣ် တဲလီၤဝဲဒၣ်ဝံၤန့ၣ် ပှၤလၢဆဲးထူတပျၢ်ဃီလဲၣ်, Cambodia လဲၤဖၠးတဲာ်ကွံာ် internet ပျံၤတပျၢ်ဃီလီၤ. ပတလိၣ်ဘၣ်သုတၢ်ဘၣ် တဲဝဲဒၣ်, တဲဝဲဒၣ်လိၤလိၤလီၤ ပတလိၣ်ဘၣ်ဘၣ်. ဘၣ်ဆၣ်သနာ်က့ဒီးတုၤဖဲန့ၣ်န့ၣ်ဒုး ပှၤပနၢ်ဟူဘၣ်လၢပှၤ Cambodia သ့ၣ်တဖၣ် ကအုကကွၢ်ရၤမးနၤ, ကအုကကွၢ်န့ၣ် တမ့ၢ်တၢ်နီတမံၤဘၣ်, internet တအိၣ်ဘၣ်တမ့ၢ်ဘၣ်, internet အိၣ်တဲဝဲ, အကဘှၢနၤဧၢ ပှၤတဂၤ မၤဝဲတပ့ၢ်ဘၣ် တဲဝဲ နအိၣ်လၢအကီၢ်ပူၤ နမၤတၢ်တသ့ဘၣ်. အဃိသတးဒီး ယဆိကမိၣ် မ့မ့ၢ်ဒ်သိးဒီးနၤယၤ ပှၤလၢအမၤအီၣ် media သ့ၣ်တဖၣ်ဒီး ကဘၣ်ကလိၣ်ဘၣ်ဝဲဒၣ် internet လၢအဆူၣ်မး. အဃိသတးဒီးန့ၣ် တုၤမ့ၢ်လၢ အဝဲနဖုပှၢ်ကၠံ အဝဲ Hun Sen ပံး အဝဲဒီၣ်တဲာ်ကွံာ်ဝဲဒၣ်ယိၤ internet ဘျီ အတၢ်န့ၣ် တၢ်အိၣ်က့ၤလၢအသူဝဲအကီၢ်ပူၤ အတၢ်ကဘှၢသံဒီး ပှၤလၢမ့ၢ်မၤအီၣ် media သ့ၣ် မၤအီၣ်က့ၤတန့ၢ်ထီၣ်လၢၤ, ဖိးလီၤတၢ်လၢတန့ၢ်ထီၣ်ဘၣ်. အဃိသတးဒီးန့ၣ် တဲဝဲဒၣ်နပှၤ Cambodia သ့ၣ်တဖၣ်န့ၣ် ဘၣ်ဟဲနီၣ်ထီၣ် ဆိုင်ကယ် နီၣ်ထီၣ်အကါ ဟဲအိၣ်ဘူးလၢယိၤကီၢ်ဆၢအံၤ တလဲၤလဲၤကျးဟံးန့ၢ်ဝဲဒၣ် အ connection လၢယိၤကီၢ်တကပၤ အတၢ်ဆူၣ်တက့ၢ် တဲဝဲဒၣ်ကကန့ၣ်. အဝဲန့ၣ်ဒုးမၤတဘၣ်ဘၣ်နီၤ, တၢ်ကီၢ်ခိၣ်ကီၢ်နၢ်အအိၣ်ဒီးအတၢ်သူၣ်က့ၣ်သးကါယိာ်ထဲန့ၣ်ညါဒီး အဝဲန့ၣ်တၢ်ပိာ်ထွဲထီၣ်အခံကကန့ၣ် အဃိသတးဒီးန့ၣ် တၢ်လၢကပိာ်ထွဲထီၣ်အခံန့ၣ် ယဆိကမိၣ်အမုၢ်ကီး ယကတဲတၢ်တခါန့ၣ် ယတဲလၢ internet ဂ့ၢ်ဘၣ် ယသးပ့ၤနီၣ်လီၤသုဘၣ်, ခီယကတဲမတၤဒ်လဲၣ်နၤ ယတနီၣ်ဘၣ်လၢၤဘၣ်. တဘၣ်တၢ်နီတမံၤဘၣ်, မ့ၢ်တနီၣ်ဘၣ်ဘၣ်ဆိ ပတဲက့ၤလၢခံတဘျီဝံၤလီၤ ဖဲနီၣ်ဘၣ်. အဃိသတးဒီးအဝဲအံၤန့ၣ်ဒီး တခါဒီး အဝဲ လၢ internet အဂ့ၢ်လီၤမုၢ်ကီး ယနီၣ်ဘၣ်လံ, လၢအဝဲဒၣ်ဘၣ်ဃးဒီး internet အဂ့ၢ်န့ၣ် လၢအပူၤကွံာ် ပထံၣ်ဘၣ်လၢပှၤဟဲဒီၣ်တဲာ်ဝဲဒၣ် လၢမဲၢ်ဆီ လၢထံဆၢကီၢ်ဆၢသ့ၣ်တဖၣ်န့ၣ် ပှၤလၢအဘၣ်မူဘၣ်ဒါလိၤလိၤန့ၣ် ပကိးလၢ ကစထဆ အဝဲန့ၣ်ဘၣ်ဃးဒီး internet အကစၢ်လၢကီၢ်ကၠီၣ်တဲၣ်ပူၤ ပှၤဘၣ်မူဘၣ်ဒါလိၤလိၤလီၤ. ကစထဆ သနာ်က့တဲဝဲဒၣ် တုၤလၢခဲခါအံၤန့ၣ် ပအိၣ်ခိးဒံးဒၣ်တၢ်ယိာ်အပဒိၣ် ယံၣ်လၢၣ် ဝံသးစူၤ แพทองธาร ชินวัตร လၢကဟ့ၣ်လီၤတၢ်ကလုၢ်ဆံးယံာ်လဲၣ်လၢကမၢပလဲၤဒီၣ်တဲာ်ကွံာ်လၢအအိၣ်တ့ၢ်က့ၤသ့ၣ်တဖၣ်န့ၣ် ပတနၢ်ဟူပှၤဟ့ၣ်လီၤပှၤတၢ်ကလုၢ်နီတမံၤဒံးဘၣ် တဲဝဲဒၣ် ပအိၣ်ခိးဒံးဒၣ်တၢ်လီၤ. ပှၤကဟ့ၣ်လီၤပှၤတၢ်ကလုၢ်ဆံးယံာ်လဲၣ် ပှၤတဟ့ၣ်လီၤဘၣ်အဃိန့ၣ်ဒီး နမၤတသ့က့ၤဘၣ်တဲဝဲ. နထံၣ်ဧါန့ၣ် ယကနၣ်တသ့ဘၣ်နၤ မ့ၢ်အဘၣ်မတၤဒုလဲၣ်နီၤ အဘၣ်ပျံၤဘၣ် အဘၣ်ဖုးဘၣ်နီၤ Cambodia ဒီဖိပၢ်ခံဂၤန့ၣ် ထဲန့ၣ်တၢ်န့ၣ် ယဆိကမိၣ်သးတၢ်ဂ့ၢ်တၢ်ကျိၤန့ၣ် ကဟဲသးကါအံၤနၤ လၢအပူၤကွံာ်မ့ၢ်သုနီၤဘၣ်ဒံးဧါ, လၢအပူၤကွံာ်န့ၣ် အဝဲဒၣ် Thaksin ဖဲအဝဲစံၣ်ထီၣ်က့ၤလၢယိၤကီၢ်ပူၤအဆၢကတီၢ်ခါန့ၣ် အဝဲသူဝဲဒၣ် Cambodia ကီၢ် Cambodia အကီၢ်ခိၣ်ဖဲန့ၣ်အဆၢကတီၢ်ခါန့ၣ် Hun Sen အိးထီၣ်န့ၢ်အီၤကျဲ ကဲဟဲက့ၤအီၤ တၢ်အဝဲ Hun Sen ဒီး Thaksin တၢ်ကဲဒီတကိးလိာ်သးဧါ, ဖဲန့ၣ်အခါန့ၣ်ဒီး အဝဲ Thaksin ဒီးတၢ်မူးတၢ်ရၢ်ထီၣ်လၢယိၤကီၢ်ပူၤ အါအါဂီၢ်ဂီၢ်အဃိသတးဒီးန့ၣ် အဝဲဘၣ် ပကတဲတ့ၢ်မးလၢ စံၣ်ဝဲဒၣ်တၢ်မူးတၢ်ရၢ်န့ၣ် စံၣ်ဝဲလၢအဂၤတဘၣ်ဘၣ်, ဒိးထီၣ်ကဘီယူၤပှၤကသ့ၣ်ညါ, အဃိသတးဒီးန့ၣ် ခီဃီၤကစုဝဲဒၣ်လၢ Cambodia အကီၢ်ပူၤ, ဖဲန့ၣ်အခါန့ၣ် Hun Sen အိးထီၣ်န့ၢ်အီၤကျဲ, အဝဲန့ၣ်အခီပညီ Hun Sen အတၢ်မၤစၢၤ ကဲဝဲတၢ်ဘျုးတၢ်ဖှိၣ်ဖးဒိၣ်လၢ Thaksin အဂီၢ်ဖဲန့ၣ် တကးဒံးဘၣ် Thaksin အပုၢ်မုၣ် ယံၣ်လၢၣ် Shinawatra ကဒီး စံၣ်ကဒီးတၢ်မူးတၢ်ရၢ် လဲၤခိးကဒီးဖဲ Cambodia အကီၢ်န့ၣ် Hun Sen ဖဲန့ၣ်အခါန့ၣ်ဒီး ကဲကီၢ်ခိၣ်ဒံးက့ၤ အိးထီၣ်န့ၢ်ကဒီးကြဲးကဲဟဲက့ၤဃီဘၣ်တၢ်နီတမံၤဘၣ်, ပကတူၢ်လိာ်မၤစၢၤသုဒၣ်ဝဲ, ယဆိကမိၣ်သးမ့ၢ်အဟဲသးလၢတၢ်ဂ့ၢ်တၢ်ကျိၤဒ်န့ၣ်အဃိဧါ, Hun Sen န့ၣ် တၢ်အဘျုးအဖှိၣ်အိၣ်အါမး, ဒီး Thaksin ဒီးအပုၢ်မုၣ်ဒီးအဒူၣ်ဖိထၢဖိသ့ၣ်တဖၣ်န့ၣ် အဃိသတးဒီးတုၤမ့ၢ်လၢ ပြဿနာ ထီၣ်ကကါအံၤဘျီန့ၣ် Hun Sen န့ၣ် အဝံသးစူၤ Thaksin န့ၣ် အဲၣ်ဒိးက့ၤအထးခိၣ်လၢကတဲဆူးတဲဆါ Hun Sen တဘူၣ်လၢၤဘၣ်. ယဆိကမိၣ်သးမ့ၢ်လိၣ်လၢ Hun Sen န့ၣ် အမၤဘျုးမၤဖှိၣ်ဘၣ် Thaksin အါတလၢလၢအပူၤကွံာ်အဃိန့ၣ်ဧါ, တကးဒံးဘၣ်ခဲခါအံၤ ယိၤပှၤဂဲၤထံဂ့ၢ်ကီၢ်ဂ့ၢ် လၢအမၤတၢ်ကမၣ်ဘၣ်စံၣ်တၢ်မူးတၢ်ရၢ် လၢယိၤကီၢ်လဲၤစံၣ်အိၣ်ခူသူၣ်လၢ Cambodia ကီၢ်အိၣ်ဒံးတဘျုးဂၤညါ. အဃိန့ၣ် ယဆိကမိၣ်သးဘၣ်တဘၣ်ကမ့ၢ်တၢ်ဂ့ၢ်တၢ်ကျိၤတခါ, ပှၤလၢအမၤတၢ်မူးတၢ်ရၢ်ဒီးဘၣ်စံၣ်ဖျိးန့ၣ် အါဒၣ်တၢ်တက့ၢ်န့ၣ် မ့ၢ် Thaksin အပျဲၢ်လီၤ. ဘၣ်မနုၤအဃိသတးလဲၣ် တၢ်လၢ Thaksin န့ၣ် တၢ်ပတဲလိၤလိၤအစိၤန့ၣ်ညါခါန့ၣ် အဝဲပှၤဖးန့ၣ်လီၤ. ဘျးလီၤသးလၢကၠီၤလိၣ်ကၠီၤပၤ အခံအတီၤထီဒါကၠီၤပၤမနုၤမတၤအိၣ် တၢ်စံးတၢ်ကတိၤ အဃိသတးဒီးအပျဲၢ်သ့ၣ်တဖၣ်န့ၣ် တၢ်ယီၣ်ပာ်ကဲကၠီၤပၤတအိၣ်ဘၣ် ဖျိးထီၣ်လၢကီၢ်ချၢတဲဆါကၠီၤပၤ နၢ်ကံၣ်နၢ်ကိၤကိးဂၤဒဲးလီၤ. တနီၤနီၤန့ၣ် လဲၤတတုၤဖးယံၤဒံးဘၣ် အိၣ်ခူသူၣ်ဒံးဒၣ်တၢ်လၢ Cambodia အကီၢ်ပူၤ Cambodia ဟ့ၣ်အီၤတၢ်ကဒုတၢ်ကဟုကယာ်အလီၢ် အဃိသတးဒီးန့ၣ် မ့ၢ်လိၣ်လၢတၢ်ဂ့ၢ်ဒ်အံၤခီဧါ ပှၤသ့ၣ်တဖၣ်အဝဲလၢယိၤကီၢ် Thaksin ဒီးအဖိမုၣ် แพทองธาร န့ၣ် အဲၣ်ထီၣ်အထးခိၣ်တဘူၣ်ဘၣ်လၢကတဲဆၢကတဲဆူးတဲဆါ Hun Sen အဂီၢ်န့ၣ် ယဆိကမိၣ်သးမ့ၢ်ကဘၣ်ထွဲဒီးတၢ်ဂ့ၢ်တခါအံၤစ့ၢ်ကီးဧါ, တဲတဘၣ်ဘၣ်, မ့ၢ်တဘၣ်ထွဲဘၣ် မ့ၢ်တဘၣ်ထွဲဒိၣ်ဘၣ်ဒီးကဘၣ်ဘၣ်ထွဲဆံးလီၤ. ယဆိကမိၣ်ကန့ၣ်မး ကဲဝဲဒၣ်တၢ်ဘျုးတၢ်ဖှိၣ်လၢ Hun Sen မၤဘၣ်တ့ၢ်လံအီၤလၢအပူၤကွံာ် ဘၣ်မနုၤအဃိသတးလဲၣ် အစိၤဖဲန့ၣ်အခါ ယတဲနၤ စံၣ်ဝဲမ့ၢ်တချုးဘၣ် ကဘၣ်လီၤလၢဃိာ်ပူၤနံၣ်လၢအဆံ အဃိသတးဒီးန့ၣ် ဒ်သိးဒီးတလီၤဘၣ်ဃိာ်ပူၤနံၣ်လၢအဆံဘၣ်အဃိန့ၣ်ဒီး အဝဲ Hun Sen မၤစၢၤအီၤ စံၣ်ဖျိးထီၣ်ဘၣ်ဝဲဒၣ်လၢထံဂုၤကီၢ်ဂၤန့ၣ်လီၤ. လီၤဂာ်ဘၣ်ယၤဖဲစံၣ်ခါန့ၣ် သူစ့ၢ်ကီးဝဲဒၣ် Cambodia အ passport နီၢ်ဆိဝဲ Hun Sen ဟ့ၣ်အီၤပတီၢ်တုၤလၢန့ၣ်ညါ အဃိသတးဒီးန့ၣ်ဒီး အဝဲန့ၣ် တၢ်ဂ့ၢ်တၢ်ကျိၤအံၤ ဆိကမိၣ်သးကပိာ်ထွဲကဘၣ်ထွဲလီၤအသး ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤသ့ ဟဲသးခီဖျိလၢတၢ်ဂ့ၢ်တခါန့ၣ် အဃိသတးဒီးန့ၣ်ဒီး လၢယိၤတကပၤန့ၣ် အဲၣ်ထီၣ်က့ၤအထးခိၣ်တဘူၣ်နီတဘျီလၢၤဘၣ် ကတဲဆူးတဲဆါကွၢ် Hun Manet ဒီး Hun Sen ဒီဖိပၢ်ခံဂၤန့ၣ် တဲက့ၤဝဲဒၣ်တဘူၣ်လၢၤဘၣ် ယိၤအပဒိၣ်ဒီတဖုအံၤန့ၣ် အဲၣ်ထီၣ်ထးခိၣ်တဘူၣ်နီတဂၤလၢၤဘၣ်န့ၣ်လီၤ. မ့ၢ်တဲစ့ၢ်ထီၣ်တဲပာ်စၢၤထဲအံၤလီၤ. တၢ်ဘျုး.